ဒၣ်ပဒီကလုာ်နီၣ်တယၢ် ဒီးပပှၤကလုာ်ထံဖိကီၢ်ဖိ ဒီးပသုးမုၢ်သံၣ်ဘိခိၣ်နၢ်ခဲလၢာ်လီၤ. အဃိသတးန့ၣ်န့ၣ် လၢတနံၤဒီးတနၣ်ရံၣ်ညါအံၤန့ၣ် ပဝဲဒၣ်ဒ်သိးပမ့ၢ်ဝဲဒၣ်သုးမုၢ်ဒိၣ် အဃိသတးဒီး အဃိန့ၣ်တနံၤညါအံၤ ပခိၣ်ပနၢ် တၢ်ဒီဒၢဝဲၤကျိၤခိၣ်ဒီး တမုၢ်တကိးဒီးသုးခိၣ်သုးနၢ်သ့ၣ်တဖၣ်ညါ ဟဲလီၤဘၣ်လၢပဝဲဒၣ်ဆၣ်ကပီၤသုးရ့ၣ်အပူၤန့ၣ် ဒ်သိးဒီးပဝဲဒၣ်သုးကဒိၣ်သ့ၣ်ကိးဂၤဒဲး ဒ်သိးဒီးခါဆူညါပကဘၣ်ဃုထီၣ် ဃီဒီးတၢ်ဖံးတၢ်မၤသ့ၣ်တဖၣ်ညါ အဃိသတးဒီး ဟဲဟ့ၣ်ဂံၢ်ဟ့ၣ်ဘါပှၤဒီးဟဲနဲၣ်ပှၤလၢ တၢ်ကူၣ်ဘၣ်ကူၣ်သ့ ဒီးလၢတၢ်သ့တၢ်ဘၣ် ဒ်သိးဒီးသုးမုၢ်ဒိၣ်ကလဲၤဒီးဂ့ၢ်ဝီ ဒီးသုးခိၣ်သ့ၣ်တဖၣ်ညါကိးဂၤဒဲး အဂီၢ်န့ၣ်ဒီး လၢတဝီညါအံၤစံးဘျုးဘၣ်က့ၤ သုတၢ်ဒီဒၢဝဲၤကျိၤခိၣ်ဒီးခိၣ်နၢ် သ့ၣ်တဖၣ်ညါခဲလၢာ် ဒီးပှၤဘၣ်မူဘၣ်ဒါဒီးပှၤလၢအဘၣ်ထွဲသ့ၣ်တဖၣ်ညါခဲလၢာ်လီၤ. အဃိသတးန့ၣ် ပဝဲဒၣ်လၢဆၣ်ကပီၤသုးရ့ၣ်အပူၤအံၤန့ၣ် နီၢ်နီၢ်န့ၣ် ပကတဲဒ်လဲၣ်, လၢပတၢ်ဟဲထီၣ်လီၤဆီလိာ်သးအပူၤန့ၣ် မ့ၢ်ဝဲဒၣ် ပှဲၤထီၣ်ဝဲဒၣ်တနံၣ်လံ. ဝဲဆၣ်ကပီၤသုးရ့ၣ်ခိၣ်, ဆၣ်ကပီၤသုးရ့ၣ်ခိၣ်နၢ် သုးရ့ၣ်ခိၣ်ခံ, ဝဲသုးရ့ၣ်ခိၣ်ဖိအဲၣ်, ဆၣ်ကပီၤသုးရ့ၣ်ခိၣ်နၢ် ခဲလၢာ်ခဲဆ့လီၤဝဲ. ဝဲၤလီၢ်ခိၣ်သ့ၣ်န့ၣ် ယကမၢက့ၤဝဲဒၣ်ဖုအံၣ်ၡိၣ် ထုးထီၣ်က့ၤတၢ်ကလုၢ် ဒီးရၤလီၤက့ၤအီၤဆူ သုးက့သုးရ့ၣ်သ့ၣ်တဖၣ် တဘ့ၣ်ဘၣ်တဘ့ၣ်ဒီးသုးဝဲၤလီၢ်ခိၣ်သ့ၣ်ခိၣ်နၢ် သုးက့သုးရ့ၣ်ခဲလၢာ်ခဲဆ့န့ၣ် ကသ့ၣ်ညါဝဲကနၢ်ပၢၢ်ဝဲ လၢသုးရ့ၣ်တဘ့ၣ်အံၤ ဘၣ်တၢ်ထုးထီၣ်က့ၤအီၤဆူသုးဝဲၤလီၢ်ခိၣ်သ့ၣ်ဒီးဘၣ်တၢ်ဖီၣ်က့ၤအီၤလၢသုးဝဲၤလီၢ်ခိၣ်သ့ၣ်အံၤ အဝဲန့ၣ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီး စးထီၣ်မုၢ်တနံၤဒီးဆူညါန့ၣ်န့ၣ် သုးရ့ၣ်တဘ့ၣ်အံၤန့ၣ် ဒ်ယတဲတ့ၢ်အသိး ဘၣ်တၢ်ဖီၣ်ပျံၤအီၤလၢသုးဝဲၤလီၢ်ခိၣ်သ့ၣ်အဃိဒီး သုဘၣ်ထွဲဘၣ်ဃးဝဲဒၣ်ဒီးသုးဝဲၤလီၢ်ခိၣ်သ့ၣ် တၢ်ဂ့ၢ်တၢ်ကျိၤမ့ၢ်အိၣ်တမံၤမံၤန့ၣ် သုကလဲၤဖဲလဲၣ်ဖဲလဲၣ်န့ၣ် တၢ်သူၣ်ကဒံသးကဒါဒ်န့ၣ်န့ၣ် တအိၣ်လၢၤဘၣ်. တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်တမံၤမံၤန့ၣ် သုဘၣ်ထွဲဘၣ်ဃးဒီးသုးဝဲၤလီၢ်ခိၣ်သ့ၣ်အဃိသတးဒီး မ့ၢ်ဘၣ်ဃးလၢသုးဂ့ၢ်ဝီတကပၤန့ၣ် သုကဘၣ်ပာ်ဖျါထီၣ်ကဒါက့ၤဆူဝဲၤဒၢးဝဲၤလီၢ်, မ့မ့ၢ်သုးပီးလီတကပၤန့ၣ် သုကဘၣ်ပာ်ဖျါထီၣ်ဆူဝဲၤလီၢ်, ဒီးမ့မ့ၢ်လၢစရီပတီၢ်န့ၣ် သုကဘၣ်ပာ်ဖျါထီၣ်ဆူဝဲၤဒၢး, အဝဲန့ၣ်န့ၣ် သုကဘၣ်ဆှၢထီၣ်ကဒါက့ၤဆူသုးဝဲၤလီၢ်ခိၣ်သ့ၣ်မ့ၢ်နီၤ. အဝဲန့ၣ်ဘၣ်ဃးဒီး ဖဲအံၤသုးရ့ၣ်အဝဲၤဒၢးခိၣ် သုးရ့ၣ်အဝဲၤလီၢ်ခိၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဘၣ်ဟံးတၢ်ဆဲးကျိး ဒီးပှၤခိၣ်ပှၤနၢ်လၢသုးဝဲၤလီၢ်ခိၣ်သ့ၣ်ခဲလၢာ်ခဲဆ့ တၢ်သ့ၣ်တဖၣ်အံၤ ကဘၣ်ပာ်ဖျါထီၣ်က့ၤတဘျီဃီဆူန့ၣ်လီၤ. တလိၣ်လၢတိလွံၢ်ထံၣ် တၢ်တိလွံၢ်ထံၣ်ဝဲန့ၣ်န့ၣ် တချုးလၢ စးထီၣ်တၢ်ပၢၢ်ဆၢသ့ၣ်တဖၣ်အခါန့ၣ်န့ၣ် သ့ၣ်ညါဝဲဒၣ်လၢတၢ်ပၢၢ်ဆၢမ့ၢ်စးထီၣ်န့ၣ် ပှၤကညီတကလုာ်န့ၣ် လၢတၢ်ပၢၢ်ဆၢတၢ်လဲၤကျဲန့ၣ်န့ၣ် ကကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲ, ကကွၢ်ဆၢၣ်မဲာ်ဘၣ်ဒီးတၢ်နးတၢ်ဖှီၣ်, ကကွၢ်ဆၢၣ်မဲာ်ဘၣ်ဒီးတၢ်သံတၢ်ပှၢ်, တၢ်လီၤမုၢ်လီၤနၢ် မၤဒီးအသးကဟးဂီၤလီၤ. ပှၤကညီသးမ့ၢ်ဟးဂီၤဒီး ကဟးဖးကွံာ်ဒီးတၢ်ပၢၢ်ဆၢန့ၣ်သ့ၣ်ညါဝဲလီၤ. ဒ်သိးပှၤကညီ သုတဟးဖးကွံာ်ဒီးတၢ်ပၢၢ်ဆၢဒီး ကလဲၤဝဲဒၣ်လၢ အတၢ်မုၢ်လၢ်ကွၢ်စိတၢ်ပညိၣ်ဆူညါအဂီၢ်န့ၣ်န့ၣ် ပာ်လီၤဝဲဒၣ်ကတိၤလွံၢ်ထံၣ် လီၤဂာ်တၢန့ၣ် ကတိၤတၢ်ပာ်လီၤစုကဝဲၤဂ့ၤတဂ့ၤ, ခံန့ၣ် ပှၤကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်လၢဟီၣ်ခိၣ်ချၢဒီတဖျၢၣ်ညါလီၤ. သၢန့ၣ် ပစုကဝဲၤကဘၣ်အိၣ်လၢပစုပူၤ, လွံၢ် ပကစံၣ်ညီၣ်တီနံပဘူၣ်တီၢ်တၢ်ပဝဲလီၤ.